လၢယွၤအဘျုးအဖှိၣ်အဃိ မၤလိသကိးဘၣ် အိၣ်ဘှံးနံၤတၢ်မၤလိအသီတနွံကဒီး, ဒီးတနွံညါအံၤ အိၣ်ဘှံးနံၤတၢ်မၤလိန့ၣ် တုၤလီၤဝဲဒၣ်လၢတၢ်မၤလိနီၣ်ဂံၢ် 6 အခိၣ်တီမ့ၢ်ဝဲ အတၢ်စံၣ်ညီၣ်နၣ်ရံၣ်, အတၢ်စံၣ်ညီၣ်နၣ်ရံၣ် တချုးလၢပမၤလိဘၣ်န့ၣ် ဒ်သိးပကနၢ်ပၢၢ်ယွၤကလုၢ်ကထါသ့ၣ်တဖၣ်အဂီၢ် ပဆၢဖှိၣ်ဒီးဘါထုကဖၣ်. အိၣ်လၢမူခိၣ်ပၢ် စံးဘျုးကစၢ်ဆိၣ်ဂ့ၤပသးသမူ ဝဲတၢ်ဆၢကတီၢ်ဂ့ၤလၢပကမၤလိဘၣ်နကလုၢ်ကထါန့ၣ်လီၤ. ပျၢ်ဘၣ်တၢ်ကမၣ် ဟဲအိၣ်ဘၣ်ဆိဒီးပှၤ သိၣ်လိလိပှၤ ဒီးပဃ့တၢ်ခဲလၢာ်ခရံာ်ဖိလၢမူခိၣ်ဧၢ, အၤမ့ၣ်. တၢ်မၤလိခိၣ်တီ အတၢ်စံၣ်ညီၣ်နၣ်ရံၣ်. ပမ့ၢ်ကွၢ်လၢကစၢ်ယွၤအတၢ်ဘၣ်တ့သ့ၣ်တဖၣ် မ့ၢ်ကွၢ်လၢထိၣ်အိၣ်ဖိသ့ၣ်တဖၣ်န့ၣ် ကဟုကယာ်, တမ့ၢ်ထဲတထိၣ်ဘၣ် ဆၣ်ဖိကီၢ်ဖိအဂၤသ့ၣ်တဖၣ် ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ သ့ဒီးသးအိၣ် အဲၣ်ဘၣ်ဝဲဒၣ်အဖိအလံၤသ့ၣ်တဖၣ် ကအိၣ်ဒီးတၢ်ပူၤတၢ်ဖျဲး, ကအိၣ်ဒီးတၢ်အီၣ်ဘၣ်အီဘၣ်, ကအိၣ်ဒီးတၢ်ပူၤတၢ်ဖျဲးန့ၣ်လီၤ. အဝဲအံၤမ့ၢ်ဝဲဒၣ်ဆၣ်ဖိကီၢ်ဖိလၢအတၢ်အဲၣ်သ့ၣ်တဖၣ်, ဒီးမ့ၢ်ကွၢ်လၢနီၢ်သးတပၤစ့ၢ်ကီး ပဝဲယွၤဖိယွၤလံၤသ့ၣ်တဖၣ် ကစၢ်ယွၤတအဲၣ်ဒိးလၢပဟးဂီၤနီတဂၤဘၣ်. ကစၢ်ယွၤကကျဲးစၢးဝဲ ကမၤဝဲအဂ့ၤကတၢၢ် ဒ်သိးပကပူၤဖျဲးလၢတၢ်စံၣ်ညီၣ်, ပကပူၤဖျဲးလၢတၢ်အၢတၢ်သီ, ပကပူၤဖျဲးလၢတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. အဃိန့ၣ် မ့ၢ်ကွၢ်လၢမုၢ်ခီၣ်ထံးတနံၤန့ၣ် တၢ်ခိၣ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် တၢ်မၤကဆှီကွံာ်တၢ်လီၢ်စီဆှံ. တၢ်မၤကဆှီကွံာ်တၢ်လီၢ်စီဆှံတဖျၢၣ်အံၤ အခီပညီမနုၤလဲၣ်. အနီၢ်ကီၢ်အခီပညီဒီး တၢ်စံၣ်ညီၣ်အမုၢ်နံၤ, ဒီးတၢ်စံၣ်ညီၣ်အမုၢ်နံၤ တၢ်စံၣ်ညီၣ်အနၣ်ရံၣ် ပကတဲကန့ၣ် တၢ်စံၣ်ညီၣ်အနၣ်ရံၣ်န့ၣ် စးထီၣ်အခါဖဲလဲၣ်. မ့ၢ်ကွၢ်လၢဒၤနံးယ့လး အဆၢဒိၣ် 8 14 န့ၣ် ဒီးအဝဲဒၣ်စံးဘၣ်ယၤ, တုၤလီၤလၢမုၢ်ဟါမုၢ်ဂီၤ 2300 လီၤ. တုၤနတစု တၢ်ကပာ်တၢ်လီၢ်စီဆှံန့ၣ်လီၤ. ခီပညီန့ၣ် 2300 မ့ၢ်တုၤန့ၣ်ဘျီဒီး တၢ်စံၣ်ညီၣ်အနၣ်ရံၣ်န့ၣ် ကစးလီၤ. အဃိန့ၣ် ပမ့ၢ်ဖးလၢပှၤကညီကျိာ်ဒီး တၢ်ကပာ်တီတၢ်လီၢ်စီဆှံဒုး နတပၢၢ်ဘၣ်. မ့ၢ်လၢပှၤယူဒၤဖိသ့ၣ်တဖၣ်ဒီး အဝဲအံၤမ့ၢ်ဝဲဒၣ် တၢ်မၤကဆှီတၢ်လီၢ်စီဆှံန့ၣ် မ့ၢ်ဝဲဒၣ်တၢ်စံၣ်ညီၣ်အမုၢ်နံၤလၢအဝဲသ့ၣ်အဂီၢ်. အဃိန့ၣ် ပကကွၢ် 2300 တုၤနတစု တၢ်ကပာ်တီတၢ်လီၢ်စီဆှံန့ၣ်လီၤ. ကဲ 2300 တခါအံၤန့ၣ် ပကကွၢ်စးထီၣ်အခါဖဲလဲၣ်. ပသ့ၣ်ညါန့ၣ်ဒီး ပသ့ၣ်ညါလၢနံၣ်န့ၣ် 2300 လီၤ. နံၣ် 2300 တၢ်ဆၢကတီၢ်န့ၣ် 2300 မး. သနာ်က့န့ၣ် စးထီၣ်န့ၣ် အခါဖဲလဲၣ် ပကဘၣ်သ့ၣ်ညါ. မ့ၢ်တသ့ၣ်ညါဘၣ်န့ၣ် ပဟးစးထီၣ်လၢအံၤလၢပှၤဒီး ကမၣ်န့ၢ်ပှၤမး. ကဲ စးထီၣ်အခါဖဲလဲၣ်န့ၣ် လံာ်စီဆှံဒုးနဲၣ်ပှၤဝဲဒၣ် 2300 စးထီၣ်နံၣ်လါလီၤ. ဖဲဒၤနံးယ့လး အခိၣ် 9 အဆၢဖိ 25 ဒီးသ့ၣ်ညါဒီးနၢ်ပၢၢ်တၢ်တက့ၢ်. လၢတၢ်မၤလိာ်လဲၤထီၣ်ဒ်သိးပှၤကမၤသီထီၣ်က့ၤယရူၤၡလ့ၣ်. အဝဲအံၤ တၢ်မၤလိာ်လဲၤထီၣ်ဒ်သိးတၢ်ကမၤသီထီၣ်က့ၤယရူၤၡလ့ၣ်, တၢ်ဟ့ၣ်လီၤတၢ်ကလုၢ်ခီပညီန့ၣ် တၢ်ဟ့ၣ်လီၤတၢ်ကလုၢ်လၢ က့ၤတ့ထီၣ်က့ၤဝ့ၢ်ယရူၤၡလ့ၣ် အဝဲန့ၣ်မ့ၢ်ဝဲဒၣ် နံၣ်တနံၣ်လၢ ခီပညီန့ၣ် 2300 န့ၣ် စးထီၣ်ဝဲဒၣ်အနံၣ်. တၢ်စံၣ်စိၤတဲစိၤအတၢ်ပာ်ဖျါသ့ၣ်တဖၣ် 457 BC န့ၣ် မ့ၢ်ဝဲဒၣ် နံၣ်တနံၣ်လၢ စီၤပၤဟ့ၣ်လီၤတၢ်ကလုၢ် လၢတၢ်က့ၤသူၣ်ထီၣ်က့ၤဝ့ၢ်ယရူၤၡလ့ၣ် အသီတဘျီကဒီး. အဃိန့ၣ် အနွံ 70, ဒီးအနွံ 70 န့ၣ် ခီပညီဝဲဒၣ် တနွံန့ၣ်အိၣ် 7 သီ, အသီန့ၣ်အိၣ် 490 သီ, အဝဲဒၣ် ပဘၣ်သ့ၣ်ညါ 2300 န့ၣ် စးထီၣ်ဝဲဒၣ်ဖဲ 457 BC တချုးခရံာ်နံၣ်, ဒီးစးထီၣ်ဖဲန့ၣ် ခီပညီန့ၣ်လၢ 2300 အပူၤန့ၣ် တၢ် 70 န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ဖဲဒၤနံးယ့လးအခိၣ် 9 အဆၢဖိ 24 န့ၣ် တၢ်နွံအဘျီ 70 ပာ်အသးလၢနပှၤဂီၢ်မုၢ် ဒီးနဝ့ၢ်စီဆှံအဂီၢ်. ခီပညီန့ၣ် 2300 န့ၣ် နွံ 70 န့ၣ် ပၣ်ဃုာ်ဝဲဖဲန့ၣ်, နွံ 70 န့ၣ် ပၣ်ဃုာ်ဝဲဖဲန့ၣ် စးထီၣ်ဝဲဖဲ 457 BC တဂီၤလၢ 70 ခီပညီ 490 လီၤ လဲၤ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  ဒီး 2300 န့ၣ်ဒီး စးထီၣ်ဝဲဒၣ် 457 BC အကတၢၢ်ဝဲဒၣ်လၢ 1844. ခီပညီန့ၣ် မုၢ်ကီၢ် 2000 မုၢ်တုၤလီၤလၢမုၢ်ဟါမုၢ်ဂီၤ 2300 လီၤ. တုၤတစုတၢ်ကပာ်တီတၢ်လီၢ်စီဆှံလီၤ. ခီပညီန့ၣ် 2300 မ့ၢ်ကတၢၢ်န့ၣ် တၢ်စံၣ်ညီၣ်အနၣ်ရံၣ်ဘၣ်ဝဲ, စံၣ်ညီၣ်တၢ်အနၣ်ရံၣ်ဘၣ်လံန့ၣ် ဘၣ်လံန့ၣ် လီၣ်ဖျါခိၣ် 14 အဆၢဖိ 6, 7 ဖဲန့ၣ်နီၤ. စံၣ်ညီၣ်တၢ်အနၣ်ရံၣ်ဘၣ်လံန့ၣ် ဖဲစးထီၣ်ဖဲ 1844 ဘၣ်မနုၤအဃိလဲၣ်န့ၣ် တဲဝဲဒၣ် 2300 မ့ၢ်ကတၢၢ်န့ၣ် တၢ်စံၣ်ညီၣ်နၣ်ရံၣ်န့ၣ်ဘၣ်လီၤ. ဖဲပှၤယူဒၤဖိအဂီၢ်ဒီး လၢညါခီဒီး နွံ 70 တၢ်နွံအဘျီ 70 တၢ်ပာ်အသးလၢနပှၤဂီၢ်မုၢ်ဒီးနဝံစီဆှံအဂီၢ်. လၢပှၤယူဒၤဖိအဂီၢ်ဒ်ဝဲန့ၣ် 70 န့ၣ်ဒုးမ့ၢ်ဝဲဒၣ် တၢ်စံၣ်ညီၣ်ကဘၣ်မၤမနုၤလီၤ. မုၢ်စံၣ်ညီၣ်အနုၢ်န့ၣ်ဘၣ်မၤမနုၤလီၤ. ဒ်သိးအကမၤလၢာ်တၢ်ကမၣ်, တၢ်ကမၣ်သ့ၣ်တဖၣ်ဒီးသ့စီကွံာ်, တၢ်ကမၤကတၢၢ်တၢ်ဒဲးဘး, မၤပူၤမၤဖျဲးတၢ်လၢတၢ်အၢအဂီၢ်, အဝဲန့ၣ်တၢ်လဲၤကပာ်, ဒုးဟဲနုာ်တၢ်တီတၢ်လိၤထူယိာ်, ဒီးစဲပနီၣ်တၢ်ထံၣ်လဲၤညါခီ, ဒီးတၢ်ကတိၤလၢဝံအကျိာ်, ဒီးဖှူတၢ်အလီၢ်စီဆှံကတၢၢ်န့ၣ်လီၤ. အဃိန့ၣ် နၣ်ရံၣ်အဆၢကတီၢ်ဝဲအံၤန့ၣ် ပကဘၣ်မၤတၢ်သ့ၣ်တဖၣ်အံၤ လၢပှၤယူဒၤဖိအဂီၢ်ဒ်ဖဲန့ၣ်အခါဒီး တၢ်ကသ့စီကွံာ်တၢ်ဒဲးဘးသ့ၣ်တဖၣ်, ဒီးပဘၣ်မၤဂ့ၤထီၣ်က့ၤသး မ့ၢ်တဲတၢ်ကတိၤအဂၤန့ၣ် အနီၢ်ကီၢ်ဖဲအံၤဒီး စးထီၣ်ဝဲဖဲ 457 BC, ဒီးပမ့ၢ်ကွၢ်ဖဲတၢ်အကတၢၢ်အဆၢကတီၢ်န့ၣ် အနီၢ်ကီၢ်တၢ်အကတၢၢ်အဆၢကတီၢ်န့ၣ် စးလၢ 1798 ဒီးနံၣ်လၢအဃိတဲ တၢ်ကတၢၢ်အဆၢကတီၢ်န့ၣ်စးန့ၣ်လံ, သနာ်က့ တၢ်စံၣ်ညီၣ်အနၣ်ရံၣ်န့ၣ် စးဝဲဒၣ်လၢ 1844 လီၤ. အဃိန့ၣ် ဝံအကလုၢ်ကထါ ယွၤအတၢ်ပာ်ဖျါသ့ၣ်တဖၣ်အံၤလၢပဂီၢ်န့ၣ် ကဲဘျုးမနုၤလဲၣ်. စံၣ်ညီၣ်တၢ်နၣ်ရံၣ် ဘၣ်လံအဆၢကတီၢ်န့ၣ် လၢပဂီၢ်န့ၣ် ပဘၣ်မၤမနုၤလီၤ. ကဲပကကွၢ်ဝဲဒၣ် တနွံညါတၢ်ကလုၢ်ထူန့ၣ် အဝဲအံၤလီၤ. ရိမ့ၤခိၣ် 13 အဆၢဖိ 11, 12 န့ၣ် တၢ်စံၣ်ညီၣ်နၣ်ရံၣ်အဆၢကတီၢ်ဝဲ ပအိၣ်တၢ် ပအိၣ်မူတၢ်ဆၢကတီၢ်ဝဲန့ၣ် တၢ်စံၣ်ညီၣ်နၣ်ရံၣ်အဆၢကတီၢ်, ဒီး ပကဘၣ်မၤမနုၤလဲၣ်န့ၣ် နီၢ်ကီၢ်တချုးလၢပတဲလၢပဆၢပကတီၢ်ဒံးဘၣ်မ့ၢ် ပကယဲၢ်က့ၤယဲၢ်ထီၣ်လၢစီၤနိအၤအစိၤ, စီၤနိအၤအစိၤန့ၣ် တၢ်စံၣ်ညီၣ်အနၣ်ရံၣ်န့ၣ် နီၢ်ကီၢ်စးထီၣ်ဖဲ စီၤနိအၤစးစံၣ်တဲၤတဲလီၤ. တၢ်စံၣ်ညီၣ်အမုၢ်နံၤယံာ်ဝဲဒၣ် 120, အခီပညီတၢ်အနံၣ် 120 အတီၢ်ပူၤန့ၣ်ဒီး ပှၤကညီဖဲန့ၣ်သ့ၣ်တဖၣ်ဒီး တၢ်ကစီၣ်လၢစီၤနိအၤ ကစၢ်ယွၤမၢစီၤနိအၤတဲဝဲန့ၣ်ဒီး တဲဝဲ, ဒီးပှၤလၢအနၢ်ဟူသ့ၣ်တဖၣ်န့ၣ်ဘၣ်ဘှီက့ၤသးလီၤ. အဝဲန့ၣ် တၢ်ဆၢကတီၢ် 120 န့ၣ် မ့ၢ်မုၢ်စံၣ်ညီၣ်န့ၣ်မုၢ်နံၤလၢအဝဲသ့ၣ်အဂီၢ်. အဃိန့ၣ် လၢပဂီၢ်ဟီန့ၣ် စံၣ်ညီၣ်တၢ်အနၣ်ရံၣ်အတီၢ်ပူၤန့ၣ် ပကဘၣ်မၤမနုၤလဲၣ်. ရိမ့ၤခိၣ် 13 အဆၢဖိ 11, 12, ပသ့ၣ်ညါအဆၢကတီၢ်လၢနၣ်ရံၣ်ဘၣ်လံ, နၣ်ရံၣ်ဘၣ်လံ, နၣ်ရံၣ်ဘၣ်လံန့ၣ် ဘၣ်မၤမနုၤလီၤ. ပကဖုသ့ၣ်နီၣ်ထီၣ်, ဖုသ့ၣ်နီၣ်ထီၣ်လၢမနုၤလီၤ. ပဖုသ့ၣ်နီၣ်လၢ ခဲကနံၣ်အံၤ တၢ်အုၣ်က့ၤခီၣ်က့ၤပှၤအိၣ်ဘူးန့ၣ် ပနၢ်စိတၢ်အခီၣ်ထံးန့ၣ်တက့ၢ်လီၤ. အဃိန့ၣ် တၢ်အုၣ်က့ၤခီၣ်က့ၤ ကစၢ်ခရံာ်တၢ်ဟဲက့ၤလီၤန့ၣ် ဘူးန့ၢ်ဒံး ပဆိကမိၣ်ဒံး ပကွၢ်တၢ်အိၣ်သးသ့ၣ်တဖၣ်ဒီး ဘူးလံ ဘူးထီၣ်လံ ဘူးထီၣ်လံ. နာ်က့ ပဘၣ်သ့ၣ်ညါန့ၣ် ကစၢ်ခရံာ်တၢ်ဟဲက့ၤလီၤခံစုန့ၣ် ဘူးန့ၢ်ဒံး ပဝဲပှၤကညီသ့ၣ်တဖၣ်ထံၣ်သ့ၣ်ညါနၢ်ပၢၢ်န့ၢ်ဒံး ဝဲဒၣ် မုၢ်နၤကလၢၤတ့ၢ် ဒီးမုၢ်ဆါဘူးထီၣ်လံ. မၤသ့န့ၣ်ဒီး စံၣ်ညီၣ်တၢ်နၣ်ရံၣ်တီၢ်ပူၤန့ၣ် ဘၣ်မၤမနုၤလဲၣ်န့ၣ် တၢ်ခံးအတၢ်မၤတဖၣ်န့ၣ် ပာ်ကွံာ်သကိး, တၢ်ခံးအတၢ်မၤတဖၣ်, တၢ်ခံးအတၢ်မၤန့ၣ်မနုၤလီၤ. တၢ်ဒဲးဘး, တၢ်လုၢ်သ့ၣ်ခါပတာ်ကစၢ်ယွၤကလုၢ်ကထါ, တၢ်အိၣ်မူဒံးဟီၣ်ခိၣ် တၢ်အိၣ်မူအသိးသ့ၣ်တဖၣ်န့ၣ် ပာ်တ့ၢ်ကွံာ်, ပာ်တ့ၢ်ကွံာ်, ပာ်တ့ၢ်ဘျီန့ၣ် ဘၣ်ပာ်တ့ၢ်ဘျီန့ၣ် ဘၣ်ဟံးထီၣ်မနုၤလီၤ. ဟံးထီၣ်သကိးတၢ်ကပီၤအစုကဝဲၤတက့ၢ်. အခီပညီန့ၣ် ဟံးထီၣ်သကိးတၢ်ကပီၤအစုကဝဲၤ ဟံးထီၣ်က့ၤ ယွၤကလုၢ်ယွၤကထါ အိၣ်မူက့ၤဒ်ယွၤ, ယွၤကလုၢ်ယွၤကထါလၢပသ့ၣ်ညါတ့ၢ်တဖၣ် အိၣ်မူပိာ်ထွဲ စိာ်မူစိာ်ဂဲၤအီၤ မၤကမၣ်လၢၤတဂ့ၤ. အဝဲန့ၣ်မ့ၢ်ဝဲဒၣ် တၢ်စံၣ်ညီၣ်နၣ်ရံၣ်အတီၢ်ပူၤန့ၣ် တၢ်ဝဲပှၤဟီၣ်ခိၣ်ဖိသ့ၣ်တဖၣ်ဘၣ်မၤဝဲဒၣ် မၤဘၣ်လိာ်က့ၤသးကစၢ်ယွၤ မ့ၢ်တၢ်တၢ်ကတိၤဂၤန့ၣ် ပီၢ်ယၢ်လီၤက့ၤပသး သုးဘူးထီၣ်သး ဒီးကစၢ်ယွၤဒီး မၤဘၣ်လိာ်က့ၤပသးလၢကစၢ်ယွၤကိးဂၤဒဲးန့ၣ် အဝဲန့ၣ်မ့ၢ်ဝဲဒၣ် စံၣ်ညီၣ်တၢ်အနၣ်ရံၣ် ပာ်ဝဲန့ၣ်လီၤ. တၢ်ဘျုးလီၤ. အဆိကတၢၢ်သးခုစံးဘျုးကစၢ်ဒိၣ်မးမ့ၢ်နီၤ, အဂ့ၢ်ဒ်လဲၣ် ပန့ၢ်ထံၣ်လိာ်က့ၤသးလၢအိၣ်ဘှံးနံၤတၢ်မၤလိပူၤတဘျီကဒီးမ့ၢ်နီၤ, ဒီးအိၣ်ဘှံးနံၤတၢ်မၤလိလၢပကမၤလိအတနံၤညါအံၤဒီး ခိၣ်တီအကဲဝဲဒၣ်မုၢ်နံၤ 2300 ဒီးတၢ်ကတၢၢ်အဆၢကတီၢ်မ့ၢ်နီၤ, ပထံၣ်အီၤဖဲမုၢ်ခံနံၤတၢ်မၤလိဒီးပကမၤလိဖဲဒၤနံးယ့လးခိၣ် 8 အပူၤမ့ၢ်နီၤ, ဒီးအဒ်ဝဲန့ၣ် ပကမၤလိဘၣ်ဃးမုၢ်နံၤ 2300 ဒီးတၢ်ကတၢၢ်အဆၢကတီၢ်န့ၣ် ဘၣ်မနုၤအဃိလၢအဝဲအရ့ဒိၣ်လၢပကနၢ်ပၢၢ်အီၤလဲၣ်မ့ၢ်နီၤ. ဒီးဘၣ်ဃးဝဲဒၣ်လၢမုၢ်နံၤ 2300 န့ၣ် ပှၤဘၣ်တၢ်နီၢ်နီၢ်န့ၣ်မ့ၢ်နီၤ အဝဲတဲဝဲဒၣ်လၢ အကဲဝဲဒၣ်မုၢ်နံၤအနီၢ်ကီၢ်လၢအကဲဝဲဒၣ်မုၢ်နံၤတနံၤတနံၤတနံၤဒ်န့ၣ်မ့ၢ်နီၤ. ဒီးအါန့ၢ်ဝဲန့ၣ် အဝဲတဲဝဲဒၣ်လၢ အဝဲဘၣ်ထွဲဝဲဒၣ်လၢကစီၤပၤတဂၤ အကဲဝဲဒၣ် Greek အကစီၤပၤလၢအမံၤဝဲဒၣ်လၢ Antioch Epiphanes မ့ၢ်နီၤ လၢအဟဲဒုးဝဲဒၣ်ဝ့ၢ်ယရူၤၡလ့ၣ် ဒီးမၤဘၣ်အၢဝဲဒၣ်ယွၤအတၢ်လုၢ်ဟံၣ်မ့ၢ်နီၤ. ကစီၤပၤဝဲန့ၣ် အဝဲအိၣ်မူဝဲဒၣ်အစိၤဝဲဖဲ 216 တုၤဝဲဖဲ 164 BC မ့ၢ်နီၤ. ဘၣ်ဆၣ်မ့ၢ်နီၤ Antioch လၢ Greek ကစီၤပၤအဝဲအံၤမ့ၢ်နီၤ အအိၣ်မူအဆၢကတီၢ်န့ၣ် အဝဲတလီၤပလိာ်ဝဲဒၣ်လၢမုၢ်နံၤ 2300 ဘၣ်. ဒီးအါန့ၢ်ဝဲန့ၣ် အဝဲတပာ်ဖျါထီၣ်ပှၤဒီးတဒုးနဲၣ်ပှၤဘၣ်ဃးဝဲဒၣ်လၢမုၢ်နံၤ 2300 စ့ၢ်ကီးဘၣ်. ဒီးအဝဲတအိၣ်မူဝဲဒၣ်စ့ၢ်ကီးလၢတၢ်ကတၢၢ်အဆၢကတီၢ်စ့ၢ်ကီးဘၣ်မ့ၢ်နီၤ. ဘၣ်မနုၤဃိလၢပထံၣ်ဘၣ်ဝဲဒၣ်လၢ ကလူးကၤဘြံၤလးန့ၣ်မ့ၢ်နီၤ အဝဲတဲပှၤဘၣ်ဃးလၢမုၢ်နံၤ 2300 န့ၣ် ဘၣ်ထွဲလိာ်သးလၢတၢ်ကတၢၢ်အဆၢကတီၢ်မ့ၢ်နီၤ. အဃိန့ၣ် ဖဲပကဖးဝဲဒၣ် လံာ်စီဆှံသၢဆၢမ့ၢ်နီၤ, ပထံၣ်အီၤဖဲ ဒၤနံးယ့လး အခိၣ် 8 အဆၢဖိ 17, အဆၢဖိ 19 ဒီးအဆၢဖိ 26 မ့ၢ်နီၤ. ဒီးဖဲအဆၢဖိ 17 တဲပှၤ, ဒီးဟဲဘူးဝဲဖဲယဆၢထၢၣ်, ဒီးတုၤအဟဲဒီးယပျံၤတၢ်, ဒီးယထိၣ်လီၤဃံၣ်အိးထီလီၤယသးလီၤ. ဒီးအဝဲဒၣ်စံးဘၣ်ယၤ, နၢ်ပၢၢ်လၢ်တက့ၢ်, ပှၤကညီဖိခွါဧၢ, တၢ်ထံၣ်တၢ်လၢညါခီအံၤအိၣ်ဝဲလၢတၢ်ကတၢၢ်အဆၢကတီၢ်အဂီၢ်န့ၣ် တိၢ်န့ၢ်တက့ၢ်. အဆၢဖိ 19 တဲပှၤ, ဒီးစံးဝဲဒၣ်, ကွၢ်ကွၢ်, ယကဘိးဘၣ်သ့ၣ်ညါနၤလၢတၢ်ကမၤအသးလၢတၢ်သးဒိၣ်ထီၣ်အကတၢၢ်လီၤ. အဂ့ၢ်ဒ်အံၤ, အကတၢၢ်န့ၣ် သ့ၣ်စၢဖးကတီၢ်လီၤ. သ့ၣ်စၢဖးကတီၢ်ဖဲန့ၣ် ခီပညီလီၤလၢ ဘၣ်တၢ်ပာ်ပနီၣ်အီၤလံ, ဘၣ်တၢ်ဆၢတဲာ်အီၤလံမ့ၢ်နီၤ. ဒီးမ့ၢ်ကွၢ်ဖဲအဆၢဖိ 26 န့ၣ် တဲပှၤ, ဒီးတၢ်ထံၣ်တၢ်လၢညါခီ လၢမုၢ်ဟါ ဒီးလၢမုၢ်ဂီၤ လၢတၢ်စံၣ်တဲၤတဲလီၤန့ၣ် မ့ၢ်အမ့ၢ်အတီလီၤ. စဲဃာ်ပနီၣ်တၢ်ထံၣ်တၢ်လၢညါခီတက့ၢ်. အဂ့ၢ်ဒ်အံၤ, အိၣ်ဝဲအါနံၤအါသီအဂီၢ်လီၤ. ဒီးအါနံၤအါသီအဂီၢ်ဖဲန့ၣ် လီၤဂာ်ဒီးလၢ အဘၣ်ကဲဝဲဒၣ်နံၤလၢအကဟဲခါဆူညါအဂီၢ်မ့ၢ်နီၤ. ဒီးဖဲအံၤမ့ၢ်နီၤ ပမ့ၢ်ကွၢ်ဝဲဒၣ်ဘၣ်ဃးလၢ ဒၤနံးယ့လးအခိၣ် 8 န့ၣ်န့ၣ် ပမ့ၢ်ကွၢ်ဖဲ ဒၤနံးယ့လးအခိၣ် 8 အဆၢဖိ 3 အဆၢဖိ 5 န့ၣ်န့ၣ် ကလူးဒုးနဲၣ်ဝဲဒၣ်ဝံဘၣ်ဃးဝဲဒၣ်လၢသိဖါဒီးလၢမဲာ်တဲးလဲးမ့ၢ်နီၤ. ဒီးပမ့ၢ်ကွၢ်ဖဲ ဒၤနံးယ့လးအခိၣ် 8 အဆၢဖိ 20 တုၤဖဲ 21 ဟီၣ်န့ၣ်န့ၣ် သိဖါန့ၣ်န့ၣ် ဘၣ်တၢ်ဒိလီၤဝဲဒၣ်လၢ မၤဒဲဒီးပၤရၣ်မ့ၢ်နီၤ. ဒီးပမ့ၢ်ကွၢ်ဝဲဒၣ်လၢမဲာ်တဲးလဲးဟီၣ်န့ၣ် ဘၣ်တၢ်ဒိလီၤအီၤလၢ Greece မ့ၢ်နီၤ. ဒီးပမ့ၢ်ကွၢ်ဖဲ ဒၤနံးယ့လးအခိၣ် 8 အဆၢဖိ 9 န့ၣ်န့ၣ် ပထံၣ်ဘၣ်ဝဲဒၣ်လၢ နၢၤဖိတဘိမ့ၢ်နီၤ. ဒီးပမ့ၢ်ကွၢ်ဒါက့ၤဖဲ ဒၤနံးယ့လးအခိၣ် 8 အဆၢဖိ 23 တုၤဖဲ 24 န့ၣ် ပသ့ၣ်ညါလၢနၢၤဖိတဘိန့ၣ် ကဲဝဲဒၣ်ရိမ့ၤအစိအကမီၤမ့ၢ်နီၤ. ဒီးပမ့ၢ်ကွၢ်ဖဲမ့ၢ်နီၤ ဘၣ်ဃးဝဲဒၣ်လၢ ကၤဘြံၤလး ဒုးထံၣ်ဘၣ်ဃးဝဲဒၣ်လၢ တၢ်ထံၣ်သ့ၣ်တဖၣ်အံၤမ့ၢ်နီၤ ဒီးရိမ့ၤအစိကမီၤန့ၣ်န့ၣ် အဝဲန့ၢ်ဝဲဒၣ်တၢ်စိတၢ်ကမီၤ ဒီးပမ့ၢ်မၤလိန့ၣ် အဝဲန့ၢ်တၢ်စိတၢ်ကမီၤလၢပယိၤအအိၣ်မ့ၢ်နီၤ. ဒီးပယိၤဟီန့ၣ် ဘၣ်တၢ်ဒိလီၤအီၤလၢမုၣ်ကီၤလံၢ်မ့ၢ်နီၤ. ဒီးဖဲအံၤန့ၣ် ရိမ့ၤအစိကမီၤဝဲန့ၣ် အဝဲပာ်ဖှိၣ်အိးထီၣ်ဝဲဒၣ် ဘၣ်ဃးဝဲဒၣ်လၢ ထံရူၢ်ကီၢ်သဲးအစိကမီၤ ဒီးတၢ်ဘူၣ်တၢ်ဘါအစိကမီၤလၢတၢ်ပၢတၢ်ပြးအဖီခိၣ်မ့ၢ်နီၤ. ဒီးဖဲန့ၣ်ဒ်သိးလၢအဝဲသ့ၣ် မိၣ်သးမၤအတၢ်န့ၣ် အဝဲသ့ၣ်မၤဝဲဒၣ်န့ၢ်မ့ၢ်နီၤ. ဒီးအါန့ၢ်ဝဲန့ၣ်န့ၣ် ပမ့ၢ်ကွၢ်ဖဲ ဒၤနံးယ့လးအခိၣ် 8 အဆၢဖိ 12 ဒီးဒၤနံးယ့လးအခိၣ် 8 အဆၢဖိ 10, 11 ဒီး 25 န့ၣ် ပထံၣ်ဘၣ်ဝဲဒၣ်လၢ တၢ်စိတၢ်ကမီၤဝဲအံၤန့ၣ် အဝဲမၤလီၤတဲာ်ဝဲဒၣ်တၢ်မ့ၢ်တၢ်တီလၢဟီၣ်ခိၣ်အဖီခိၣ်ဒၣ်လဲာ်မ့ၢ်နီၤ. ဒီးပမ့ၢ်ကွၢ်ဖဲ ဒၤနံးယ့လးအခိၣ် 8 အဆၢဖိ 14 န့ၣ်မ့ၢ်နီၤ, အဝဲတဲပှၤဘၣ်ဃးဝဲဒၣ်လၢ မုၢ်နံၤ 2300 မ့ၢ်ဝံၤန့ၣ် ကစၢ်ယွၤကမၤကဆှီဝဲဒၣ်မူခိၣ်အတၢ်လုၢ်ဟံၣ်မ့ၢ်နီၤ. ဒီးဖဲမ့ၢ်နီၤ တၢ်ဂ့ၢ်အခိၣ်သ့ၣ်လၢဒၤနံးယ့လးအခိၣ် 8 န့ၣ် အဝဲမ့ၢ်ဝဲဒၣ်ကစၢ်ယွၤကစံးဆၢဝဲဒၣ် ဟီၣ်ခိၣ်အတၢ်ပၢတၢ်ပြး လၢတၢ်စိတၢ်ကမီၤအဝဲအံၤ ဒီးတၢ်ဘူၣ်တၢ်ဘါအတၢ်စိတၢ်ကမီၤအဝဲအံၤလၢ အဝဲအဟံးန့ၢ်ဝဲဒၣ်ယွၤအစိအကမီၤမ့ၢ်နီၤ. ဘၣ်မနုၤအဃိလၢမုၣ်ကီၤလံၢ်န့ၣ် အဝဲတဲလီၤအသးလၢအဝဲမ့ၢ်ဝဲဒၣ်ယွၤဖဲဟီၣ်ခိၣ်အဝဲအံၤမ့ၢ်နီၤ. အဃိန့ၣ်န့ၣ် ကစၢ်ယွၤန့ၣ် အဝဲကဆှၢတၢ်သ့ၣ်တဖၣ်န့ၣ်ဆူတၢ်စံၣ်ညီၣ်အပူၤမ့ၢ်နီၤ. ဒီးအါန့ၢ်ဝဲန့ၣ် ဘၣ်ဃးဝဲဒၣ်လၢမုၢ်နံၤ 2300 န့ၣ် ပကမၤလိဝဲဒၣ်လၢနံၤလၢအကဟဲခါဆူညါခဲကီးမ့ၢ်နီၤ. တၢ်မ့ၢ်တပကလဲၤတစဲးဖိမ့ၢ်နီၤ ဒ်သိးပကဟံးန့ၢ်ဝဲဒၣ်တၢ်မၤလိလၢမုၢ်တနံၤညါအံၤအဂ့ၢ်မ့ၢ်နီၤ. ဒီးပမ့ၢ်ကွၢ်ဝဲဒၣ် မုၢ်နံၤ 2300 န့ၣ် အဝဲစးထီၣ်ဝဲဒၣ်ဖဲ BC 457 မ့ၢ်နီၤ, ဖဲ Persia ကစီၤပၤ Artaxerxes ဖဲအဝဲဟ့ၣ်လီၤဝဲဒၣ် တၢ်စိတၢ်ကမီၤဖဲ Ezra ဒီး Nehemiah လၢအဝဲကက့ၤသူၣ်ထီၣ်ကဒါဝ့ၢ်ယရူၤၡလ့ၣ် ဒီးကက့ၤတ့ထီၣ်ကဒါယွၤအတၢ်လုၢ်ဟံၣ်မ့ၢ်နီၤ. ဒီးမုၢ်နံၤ 2300 န့ၣ် အဝဲကတၢၢ်ဝဲဒၣ်ဖဲ 1844 မ့ၢ်နီၤ. ဖဲကစၢ်ခရံာ်န့ၣ် အဝဲအိၣ်ဝဲဒၣ်တၢ်လီၢ်စီဆှံဒီးလဲၤနုာ်ဝဲဒၣ်ဆူတၢ်လီၢ်စီဆှံကတၢၢ်အပူၤမ့ၢ်နီၤ, လၢအကမၤတၢ်စံၣ်ညီၣ်မုၢ်နံၤလၢမုၢ်နံၤခံကတၢၢ် လၢအကစံၣ်ညီၣ်ပှၤတီဒီးပှၤတတီ ဒီးအဝဲသကွံာ်ကညးန့ၢ်တၢ်လၢပဂီၢ်ဆူယွၤအအိၣ်, ဒီးအဝဲမ့ၢ်ဟးထီၣ်ဝဲဒၣ်ဖဲတၢ်လီၢ်အဝဲန့ၣ်မ့ၢ်နီၤ, ဒီးဖဲန့ၣ်န့ၣ် ပှၤလၢအတီဒီးကတီဝဲ ဒီးပှၤလၢအအၢဒီးကအၢဝဲမ့ၢ်နီၤ, ဖဲန့ၣ်တၢ်သး ကညီအတြဲၤန့ၣ်ကပ့ၤမ့ၢ်နီၤ. အဃိန့ၣ်မ့ၢ်နီၤ တချုးလၢတၢ်သးကညီၤအတြဲၤကပ့ၤဒံးဘၣ်န့ၣ်မ့ၢ်နီၤ တဖဲအံၤ အဆၢကတီၢ်ဖဲအံၤမ့ၢ်နီၤ မ်ပကသ့ပီၢ်ယၢ်လီၤက့ၤပသး ဒီးပကပျံၤယွၤ ဒီးပကမၤဘၣ်လီၤက့ၤပသးလၢယွၤမ့ၢ်နီၤ. ဒ်သိးပမၤလိတ့ၢ်ဒၣ်ဖဲမဟါတနွံအသိးမ့ၢ်နီၤ လီၣ်ဖျါခိၣ် 14 အဆၢဖိ 7 တဲပှၤ, ဒီးစံးဝဲလၢကလုၢ်သီၣ်ဖးဒိၣ် ပျံၤယွၤ ဒီးစံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, စံၣ်ညီၣ်တၢ်အနၣ်ရံၣ်ဘၣ်လံ, ဒီးဘူၣ်ထီၣ်ဘါထီၣ်ပှၤလၢအတ့လီၤမူခိၣ်, ဒီးဟီၣ်ခိၣ်, ဒီးပီၣ်လဲၣ်, ဒီးထံထီၣ်ဖၢၣ်တဖၣ်န့ၣ်တက့ၢ်နီၤ. အဃိန့ၣ် တနံၤညါဒ်ပတၢ်မၤလိပပှဲၤအံၤ ဒီးပကမၤလိအါထီၣ်ဘၣ်ဃးလၢမုၢ်နံၤ 2300 လၢနံၤလၢကဟဲမ့ၢ်နီၤ. တၢ်မၤလိတဘျီညါပပှဲၤအံၤ ဒီးမ်ဆိၣ်ဂ့ၤဘၣ်သုကိးဂၤဒဲးမ့ၢ်နီၤ. ဂ့ၤလံ, ခဲအံၤ ပကလဲၤဃီၤဆူမုၢ်သၢနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ မူခိၣ်ကလူးအတၢ်သိၣ်လိစီၤဒၤနံးယ့လး. သရၣ်လၢအကွဲးဝဲဒၣ်တၢ်မၤလိအမၢ ပကွၢ်ဃီၤဝဲဒၣ်လံာ်စီဆှံခံဆၢ, အခိၣ်တီတဆၢန့ၣ် ပကထံၣ်န့ၢ်အီၤဖဲဒၤနံးယ့လးအခိၣ် 9 အဆၢဖိ 23 န့ၣ်လီၤ. စံးဝဲဒၣ်ဒ်လဲၣ်ဃီလဲၣ်န့ၣ်, လၢနဃ့ကညးတၢ်အခီၣ်ထံးန့ၣ် တၢ်အကလုၢ်လီၤ, ဒီးယဟဲစံးဘၣ်တဲဘၣ်နၤလီၤ. အဂ့ၢ်ဒ်အံၤ, နဘၣ်တၢ်အဲၣ်နၤဒိၣ်မးလီၤ. မၤသးဒ်န့ၣ်ဒီး, တိၢ်န့ၢ်တၢ်အကလုၢ်ဒီးနၢ်ပၢၢ်တၢ်ထံၣ်လၢညါခီန့ၣ်တက့ၢ်. ပမ့ၢ်ကွၢ်ဃီၤဖဲလံာ်စီဆှံတဆၢအံၤန့ၣ်, စီၤဒၤနံးယ့လးတနၢ်ပၢၢ်တၢ်ဘၣ်, ဒီးခီဖျိလၢအဃ့ကညးတၢ်အဃိန့ၣ်ဒီး, ယွၤမၢလီၤမူခိၣ်ကလူး ဒ်သိးဒီးကဟဲဒုးနၢ်ပၢၢ်ဝဲဒၣ်စီၤဒၤနံးယ့လးလၢတၢ်လၢအတနၢ်ပၢၢ်ဘၣ်တခါန့ၣ်လီၤ. ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး, လံာ်စီဆှံလၢပဖးသ့ၣ်တဖၣ်အံၤန့ၣ် တမ့ၢ်လၢပကနၢ်ပၢၢ်အီၤခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့ ပမ့ၢ်ဃ့ကညးတၢ်လၢယွၤ, ဒီးပမ့ၢ်ဆီၣ်လီၤပသးန့ၣ်ဒီး ယွၤကဟ့ၣ်ပှၤတၢ်ခွဲးတၢ်ယာ်လၢ ပကနၢ်ပၢၢ်အီၤ ဒ်သိးဒီးစီၤဒၤနံးယ့လးစ့ၢ်ကီးန့ၣ်လီၤ. လံာ်စီဆှံလၢအဂၤတဆၢဟီဒ်န့ၣ် ပထံၣ်န့ၢ်အီၤလၢဒၤနံးယ့လးခိၣ် 8 အဆၢဖိ 14 န့ၣ်လီၤ. တၢ်ဂ့ၢ်လၢမူခိၣ်ကလူးဟဲဒုးနၢ်ပၢၢ်ဝဲဒၣ်စီၤဒၤနံးယ့လးတခါအံၤန့ၣ် အကဲဝဲဒၣ်တၢ်ဂ့ၢ်မနုၤလဲၣ်. ပမ့ၢ်ကွၢ်ဃီၤလၢဒၤနံးယ့လး 9 အတီၢ်ပူၤန့ၣ် အကိးပူၤန့ၣ် စီၤဒၤနံးယ့လးတထံၣ်တၢ်လၢညါဘၣ်. မ့မ့ၢ်တခီ မူခိၣ်ကလူးဟဲဒုးနၢ်ပၢၢ်အီၤတၢ်လၢအထံၣ်တ့ၢ်တၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပကကွၢ်ဃီၤဒၤနံးယ့လးခိၣ် 8 အဆၢဖိ 14, ဒီးအဝဲဒၣ်စံးဘၣ်ယၤ, တုၤလီၤလၢမုၢ်ဟါမုၢ်ဂီၤ 2300 လီၤ. တုၤန့ၣ်တစုတၢ်ကပာ်တီတၢ်အလီၢ်စီဆှံန့ၣ်လီၤ. ဖဲအံၤန့ၣ် ဒၤနံးယ့လးခိၣ် 8 ပာ်ဖျါထီၣ်ဝဲဒၣ်အသီ 2300 န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ဖဲဝံယဃ့းစက့လးခိၣ် 4 ဆၢဖိ 6, ဒီးလွံၢ်မိၤၡ့ခိၣ် 14 ဆၢဖိ 34 န့ၣ် ပာ်ဖျါထီၣ်ဝဲဒၣ်လၢ တၢ်လၢတနံၣ်န့ၣ် လီၤဂာ်ဒ်သိးတသီ, တသီန့ၣ်လီၤဂာ်ဒ်သိးတနံၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပကဟံးန့ၢ် 2300 အသီတခါအံၤ ပကပာ်လီၤလၢအနံၣ် 2300 န့ၣ်လီၤ. ဒီးပကက့ၤကွၢ်ကဒါအံၤလၢတၢ်စံၣ်စိၤတဲစိၤအပူၤ တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ်, ဒီးပမ့ၢ်ဆဲးကွၢ်ကဒီးလၢဒၤနံးယ့လးခိၣ် 9 အဆၢဖိ 24 တုၤလၢ 27 န့ၣ် ဖဲန့ၣ် မူခိၣ်ကလူးတဲဖျါထီၣ်တၢ်ဂ့ၢ်အါထီၣ်တစဲးဖိ, ပကကွၢ်သကိးဖဲအံၤ, တၢ်နွံအဘျီ 70 ပာ်အသးလၢနပှၤဂီၢ်မုၢ်ဒီးနဝ့ၢ်စီဆှံအဂီၢ် ဒ်သိးအကမၤလၢာ်တၢ်ကမၣ်, ဒီးမၤကတၢၢ်တၢ်ဒဲးဘး, ဒီးမၤမူးမၤဖျဲးတၢ်လၢတၢ်အၢအဂီၢ်, ဒီးဒုးဟဲနုာ်တၢ်တီတၢ်လိၤအထူအယိာ်, ဒီးစဲးဃာ်ပနီၣ်တၢ်ထံၣ်လၢညါခီ, ဒီးတၢ်ကတိၤလၢဝံအကျိာ်, ဒီးဖှူတၢ်အလီၢ်စီဆှံကတၢၢ်န့ၣ်လီၤ. ဖဲအဆၢဖိ 24 န့ၣ် ပာ်ဖျါထီၣ်တၢ်ဂ့ၢ်တဘျုးကုာ်ညါ ဘၣ်ဆၣ်သနာ်က့ တၢ်ဂ့ၢ်မိၢ်ပှၢ်လၢအကါဒိၣ်ကတၢၢ်အီၤဒ်န့ၣ် တၢ်အနွံ 70 လၢအနံၣ်အီၤန့ၣ် ကကဲဝဲဒၣ်အနံၣ် 490 တခါအံၤန့ၣ်, တၢ်တခါအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်ဂ့ၢ်ဘၣ်ဃးဒီးပှၤအံၣ်စရ့လးဖိတဒူၣ်အဂီၢ်န့ၣ်လီၤ. ပကဆဲးကွၢ်ဒီးခါဆူညါ သ့ၣ်ညါဒီးနၢ်ပၢၢ်တၢ်တက့ၢ်. လၢတၢ်မၤလိာ်လဲၤထီၣ်ဒ်သိးပှၤကမၤသီထီၣ်က့ၤယရူၤၡလ့ၣ်ပၢၢ်လၢပှၤဒိးဖှူအသးတၢ်အခိၣ်တဂၤန့ၣ် မ့ၢ်တၢ်နွံအဘျီနွံဘျီ, ဒီးတၢ်အနွံအဘျီ 62 ဘျီန့ၣ် တၢ်ကမၤက့ၤအကျဲ, ဒီးအခိၣ်ဒူလၢအဆၢကတီၢ်ဘၣ်ကိၢ်ဘၣ်ဂီၤအပူၤလီၤ. ဒီးလၢအမဲာ်ညါ 26 န့ၣ်, ဒီးလၢတၢ်နွံအဘျီ 62 ဘျီအလီၢ်ခံန့ၣ်, ပှၤဒိးဖှူအသးတဂၤကဘၣ်တၢ်ဒီၣ်တဲာ်ကွံာ်အီၤ, တမ့ၢ်ဘၣ်လၢအဂီၢ်ဒၣ်ဝဲဘၣ်. ဒီးတၢ်အခိၣ်အပှၤဂီၢ်မုၢ်လၢအကဟဲတဖၣ်န့ၣ် ကမၤဟးဂီၤဝ့ၢ်န့ၣ် ဒီးတၢ်အလီၢ်စီဆှံလီၤ. ဘၣ်ဆၣ်ဒီးအကတၢၢ်န့ၣ် ကအိၣ်ဝဲဒီးတၢ်လုၢ်ဘၢတၢ်, ဒီးဒုးတၢ်ကအိၣ်တုၤအကတၢၢ်, ဒီးတၢ်အိၣ်သယုၢ်တၢ်တိာ်ပာ်အီၤန့ၣ်ကအိၣ်လီၤ. ဖဲပထံၣ်ဘၣ်စ့ၢ်ကီး တၢ်အနွံ 70 အတီၢ်ပူၤအံၤန့ၣ် အခိၣ်တိနွံနွံ, လီၤကဒါဒီး 62 နွံ, ဒီးလၢအလီၢ်ခံကတၢၢ်တနွံ, တၢ်ကဲထီၣ်သးခံဘျီက့ၤ ဖဲအလီၢ်ခံကတၢၢ်တနွံန့ၣ်, ပမ့ၢ်ပာ်ဖှိၣ်ကဒါအနွံသ့ၣ်တဖၣ်ဒ်သိးဒီး အနံၣ်န့ၣ်ဒီး အကဲဝဲဒၣ်အနံၣ် 490 အတီၢ်ပူၤန့ၣ် တၢ်ကဲထီၣ်သးတဘျုးပတီၢ်ညါ. ဒီးလၢအလီၢ်ခံကတၢၢ်အဆၢဖိ 27 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဒီးကမၤတၢ်အၢၣ်လီၤအီလီၤဂၢၢ်ဂၢၢ်ကျၢၤကျၢၤ ဒီးပှၤအါဂၤလၢတၢ်တနွံအတီၢ်ပူၤ, ဒီးလၢဖးဖီတၢ်တနွံန့ၣ် ကဒုးဆိတ့ၢ်တၢ်လုၢ်ဒီးတၢ်မၤဘူၣ်, ဒီးတၢ်မၤသယုၢ်တၢ်န့ၣ် ကအိၣ်ဝဲလၢတၢ်အိၣ်ဒီးအဒံးစ့လၢတၢ်သးဘၣ်အၢအီၤအဖီခိၣ်, ဒီးတၢ်လၢတၢ်တိာ်ဝဲန့ၣ် ကလူလီၤအသးလၢတၢ်လၢအကဟးဂီၤအဖီခိၣ်, တုၤလၢတၢ်ဟးဂီၤလီၤ. ကွၢ်လံာ်စီဆှံသ့ၣ်တဖၣ်အံၤန့ၣ် ပမ့ၢ်တဒွးနံၣ်ဒွးလၢ် ပမ့ၢ်တက့ၤကွၢ်တၢ်စံၣ်စိၤတဲစိၤဘၣ်ဒီး ပထဲးတၢ်ခိတၢ်ခံတဘၣ်ဘၣ်. ဒီးပဖးဒၤနံးယ့လး ဒီးလီၣ်ဖျါ ပတနၢ်ပၢၢ်အီၤခဲလၢာ်ဘၣ်. ဒီးဖဲဖဲအံၤန့ၣ် တၢ်မၤလိပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတနီၤ, ဒီးယကတဲယဲလၢအဂ့ၤကတၢၢ်, ပမ့ၢ်ကွၢ်ဃီၤလၢအနံၣ် 490 န့ၣ် အနွံ 70 မ့ၢ်နီၤ, မူခိၣ်ကလူးတဲဝဲဒၣ်လၢတၢ်ဂ့ၢ်တခါအံၤန့ၣ် ဘၣ်ဃးဒီးနပှၤဂီၢ်မုၢ်လီၤ. စီၤဒၤနံးယ့လးန့ၣ် အကဲဝဲဒၣ်ပှၤယူဒၤဖိ, ပှၤအံၣ်စရ့လးဖိ ပှၤယူဒၤဖိ. အဃိန့ၣ်ဒီး ပမ့ၢ်က့ၤကွၢ်ကဒါလၢတၢ်စံၣ်စိၤတဲစိၤပူၤန့ၣ် ဖဲဖဲ BC 457 န့ၣ် ကစီၤပၤ Artaxerxes ဟ့ၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အခွဲး ဒ်သိးဒီးအဝဲသ့ၣ်ကက့ၤတ့ထီၣ်ဝဲဒၣ်ဝ့ၢ်ခိၣ်ဒူဒီးတၢ်လုၢ်ဟံၣ်န့ၣ်လီၤ. ခီဖျိလၢပှၤမၤဟးဂီၤအဝဲသ့ၣ်တၢ်လီၢ်, ပှၤမၤဟးဂီၤအဝဲသ့ၣ်ဝ့ၢ်အဃိန့ၣ် ဒီးဖဲဖဲအံၤန့ၣ် အတ့ၢ်တၢ်ဝဲဒၣ်အနံၣ် 49 နံၣ်န့ၣ်လီၤ. ပမ့ၢ်ကွၢ်လၢတၢ်စံၣ်စိၤတဲစိၤပူၤန့ၣ် အိၣ်ဝဲဒၣ် ပှၤက့ၤတ့ထီၣ်ဝဲဒၣ်ဝ့ၢ်ခိၣ်ဒူအကျါန့ၣ် အပၣ်ဝဲဒၣ်မတၤသ့ၣ်လဲၣ်, ဝံအ့စရး ဒီးဝံနဃ့မယၤသ့ၣ်နီၤ. ပမ့ၢ်ကွၢ်လၢအဝဲသ့ၣ်တၢ်ကွဲးသးအပူၤန့ၣ် ပကထံၣ်ဘၣ်တၢ်ဂ့ၢ်တၢ်ကျိၤသရၢန့ၣ်လီၤ. ဒီးပမ့ၢ်ဆဲးကွၢ်ဒီးလၢ 62 နွံလၢအမ့ၢ်ဝဲဒၣ်အနံၣ်ပှဲၤနံၣ်လဲၣ်န့ၣ် ပမ့ၢ်ကွၢ်ဖဲဖဲန့ၣ် အနံၣ် 434 နံၣ်န့ၣ် ပှၤယူဒၤဖိသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးအထံအကီၢ်ဝ့ၢ်သ့ၣ်တဖၣ်, ဒီးယွၤဟ့ၣ်ဒုးအဝဲသ့ၣ်အခွဲးလၢအဝဲသ့ၣ်ကကတဲာ်ကတီၤသး ဒ်သိးဒီးကတူၢ်လိာ်ဝဲဒၣ်မ့ၤၡံယၤ လၢယွၤအဖိခွါကဟဲလီၤလၢဟီၣ်ခိၣ်ချၢဒီးကဟံးန့ၢ်ပှၤကညီအက့ၢ်အဂီၤန့ၣ်လီၤ. ဒီးပသ့ၣ်ညါလီၤ ပှၤအံၣ်စရ့လးဖိသ့ၣ်တဖၣ်အိၣ်ခိးသဂၢၢ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်လဲၣ်န့ၣ်, ဒီးလၢအလီၢ်ခံကတၢၢ်တနွံအံၤန့ၣ် ဖဲဖဲအံၤန့ၣ် အခိၣ်တိ ဖဲ AD 27 န့ၣ် ပသ့ၣ်ညါလၢကစၢ်ယ့ၣ်ၡူးခရံာ် ဒုးဘျၢသးလၢထံ စိာ်ထီၣ်တၢ်သးခုကစီၣ်, ဒီးအမၤတၢ်သးခုကစီၣ် 3 နံၣ်ဒီးတဝး ဒီးထီၣ်လၢထူၣ်စုညါအလိၤ, ဖဲဖဲန့ၣ် တၢ်ကတိၤပာ်ဖျါထီၣ်တခါလၢဘၣ်တၢ်ဒီၣ်တဲာ်ကွံာ်အီၤ, ဒီးလၢအလီၢ်ခံကတၢၢ်တနွံကတၢၢ်န့ၣ်ဒီး အနွံ 70 အံၤန့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. အနံၣ် 490 ကတၢၢ်ဝဲဒၣ်ဖဲဖဲန့ၣ်လီၤ. တၢ်ဂ့ၢ်လၢအဘၣ်ဃးဒီး နွံလၢအလီၢ်ခံကတၢၢ်တနွံ, ဒီးတၢ်ဂ့ၢ်လၢခါဆူညါသ့ၣ်တဖၣ်အံၤန့ၣ် ကဘၣ်တၢ်ပာ်ဖျါထီၣ်လၢမုၢ်လွံၢ်နံၤအပူၤန့ၣ်လီၤ. ကဲ ဂ့ၤလံ ခဲအံၤပကဆဲးလဲၤတၢ်မၤလိ, တၢ်မၤလိသီတနံၤကဒီး တၢ်မၤလိမုၢ်လွံၢ်နံၤ, အခိၣ်တီန့ၣ်နီၤ မ့ၡံယၤဘၣ်တၢ်ဒီၣ်တဲာ်ကွံာ်အီၤ, မ့ၡံယၤဘၣ်တၢ်ဒီၣ်တဲာ်ကွံာ်အီၤ အခီပညီန့ၣ် မ့ၡံယၤစံးဝဲန့ၣ်မ့ၢ်ဝဲဒၣ်ကစၢ်ခရံာ်နီၢ်ကစၢ်ဒၣ်ဝဲနီၤ ဘၣ်တၢ်မၤသံအီၤ, ဒီးပကမၤလိဖဲအံၤနီၤ တၢ်မၤလိဒီးအဝဲဒၣ် အကီက့ အထီကဲးမး နာ်က့ဟီဒီး မ့ၢ်လၢတၢ်ဆၢကတီၢ်အါဝဲ ပကမၤဖုၣ်ကိာ်ဖိလီၤ ပကမၤလၢပနၢ်ပၢၢ်အီၤဒိၣ်ကတၢၢ်လၢ ဘၣ်မနုၤဃိလၢကစၢ်ခရံာ်တဂၤအံၤန့ၣ် ဘၣ်တၢ်တဲပာ်လီၤအီၤဒ်လဲၣ်. ဖဲဖဲန့ၣ် ပမ့ၢ်ကွၢ်ဖဲအံၤနီၤ ပကမၤလိဘၣ်ဃးဒီးကစၢ်ခရံာ်နီၢ်ကစၢ်ဒၣ်ဝဲနီၤ ဝံတၢ်ကွဲးအိၣ်ဘၣ်စၢၤဝဲဒၣ် အကဒုးဘျၢသးဖဲလဲၣ်, ပကဘၣ်တၢ်ပာ်ပနီၣ်အီၤလၢအကဲဝဲဒၣ်မ့ၡံယၤအဆၢကတီၢ်ဖဲလဲၣ်, ဒီးကစၢ်ဒၣ်ဝဲကဘၣ်တၢ်ဒုးသံအီၤ လၢအဆၢကတီၢ်အနၣ်ရံၣ်ဘၣ်န့ၣ် ကဘၣ်ဟ့ၣ်လီၤက့ၤအသး ကဘၣ်တၢ်ဒီၣ်တဲာ်က့ၤအီၤလၢနံၣ်မတၤဒ်လဲၣ်. ဝံကလုၢ်ကထါတၢ်ကွဲးအိၣ်ဘၣ်စၢၤသး ခဲလၢာ်လီၤ. အဃိန့ၣ် မ့ၢ်တၢ်တခါလၢလီၤသူၣ်လီၤသးအိၣ်ဒိၣ်မး ကစၢ်ခရံာ်နီၢ်ကစၢ်ဒၣ်ဝဲသ့ၣ်ညါဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲဒၣ်မၤလၢပှဲၤဝဲဒၣ်ဝံအတၢ်ကွဲး ဝံကလုၢ်ကထါသ့ၣ်တဖၣ်လီၤ. အဃိပကွၢ်ဖဲအံၤနီၤ ဘၣ်ဃးဒီး ဝံအတၢ်ကွဲးဘၣ်ဃးဒီး အနံၣ် အနွံ 70, အနွံ 70 မ့ၢ်ကွၢ်လၢအနံၣ်ဟီန့ၣ် 490 နံၣ် ဒ်မၤလိဘၣ်ဖဲအသိးန့ၣ်, ဒီးဖဲအံၤန့ၣ် မ့ၢ်ကွၢ်လၢ 490 အနံၣ်အံၤန့ၣ် ပကမၤလိအီၤလၢအလီၢ်ခံကတၢၢ်တနွံ, အလီၢ်ခံကတၢၢ်တနွံန့ၣ် ဘၣ်မနုၤအရ့ဒိၣ်လၢပကမၤလိဘၣ်ဘၣ်ဃးဒီးကစၢ်ခရံာ်နီၢ်ကစၢ်ဒၣ်ဝဲနီၤ, လၢဘၣ်တၢ်ဒုးဖှူအီၤလၢသိ, ဘၣ်တၢ်ဒုးကဲထီၣ်အီၤလၢ ဘၣ်တၢ်ပာ်အီၤလၢ ဘၣ်တၢ်ပာ်ဂၢၢ်ပာ်ကျၢၤအီၤလၢမ့ၢ်ဝဲဒၣ်မ့ၡံယၤ, မ့ၡံယၤတကးဒံးဘၣ်နီၤ ဘၣ်တၢ်ကတိၤပာ်စၢၤဝဲဒၣ်လၢ ကဟ့ၣ်လီၤအသး, ဒီးဖဲအံၤန့ၣ် ကဟ့ၣ်လီၤသးလၢပှၤတၢ်ဒဲးဘးဖိသ့ၣ်တဖၣ်အဂီၢ် ကဘၣ်တၢ်ဒီၣ်တဲာ်ကွံာ်အီၤလၢစီၤတဲဝဲဒၣ်, ဒီးဖဲလံာ်ဒၤနံးယ့လးအခိၣ် 9 ဆၢဖိ 26, 27 ဖဲန့ၣ် ကပာ်လိဘၣ်ဖဲန့ၣ်, ဒီးဖဲအံၤန့ၣ်နီၤ အနွံ 70 အဝံတၢ်ကွဲးတခါအံၤန့ၣ်နီၤ ဘၣ်ဃးဝဲဒၣ် နမ့ၢ်စးထီၣ် နမ့ၢ်ကွၢ်လၢ မ့ၢ်လဲၤက့ၤလၢနံၣ်ဟီန့ၣ်နီၤ 490 နံၣ်, 490 နံၣ်အံၤန့ၣ်နီၤ စးထီၣ်သးလၢ ကစီၤပၤဖဲမ့ၢ်ဖးဖဲဝံ အ့စရၤခိၣ် 7 အပူၤန့ၣ် ထံၣ်ဖဲန့ၣ် စီၤပၤဟ့ၣ်လီၤဝဲတၢ်ကလုၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကဟဲက့ၤဒၣ်က့ၤလၢယရူၤၡလ့ၣ်ဒီးသူၣ်ထီၣ်က့ၤအဝဲသ့ၣ်အလီၢ်အကျဲ, ဒီးတၢ်ကလုၢ်လၢအံၣ်စရ့လးဖိကဟဲက့ၤလၢအကီၢ်န့ၣ် အိၣ်တဘျုးဘျီညါနီၤ, သနာ်က့န့ၣ် အလီၤဆီဒၣ်တဘျီဖဲနီၤ, ဖဲ 457 BC 457 တချုးခရံာ်နံၣ်ဒံးဘၣ်, 457 နံၣ်န့ၣ်နီၤ, ပထံၣ်ဘၣ်ဖဲကစီၤပၤဟ့ၣ်တၢ်ကလုၢ်လၢအဝဲသ့ၣ်က့ၤဒီးနီၤ, သူၣ်ထီၣ်ဝဲဒၣ်အဝဲသ့ၣ်တၢ်ပၢတၢ်ပြး, သူၣ်ထီၣ်ဝဲဒၣ်အဝဲသ့ၣ်တၢ်စံၣ်ညီၣ်, သူၣ်ထီၣ်ဝဲသ့ၣ်အဝဲဒၣ်တၢ်မၤလိလၢ လံာ်စီဆှံကစၢ်ယွၤကလုၢ်ကထါ, အဝဲသ့ၣ်တၢ်ဘူၣ်တၢ်ဘါဒုးအိၣ်ထီၣ်ဝဲဒၣ်သ့, ဒီးဖဲန့ၣ်နီၤ, မ့ၢ်ဝဲဒၣ်နံၣ်တနံၣ်လၢ ပှၤအံၣ်စရ့လးဖိသ့ၣ်တဖၣ်က့ၤဒီး ဒုးအိၣ်ထီၣ်က့ၤဝဲဒၣ်ဒီးသူၣ်ထီၣ်က့ၤဝဲဒၣ်အဝဲသ့ၣ် အတၢ်ဘူၣ်တၢ်ဘါ ဒီးအဝဲသ့ၣ်တၢ်ပၢတၢ်ပြးလၢအဝဲသ့ၣ်ကစၢ်ဒၣ်ဝဲဖဲဖဲအံၤန့ၣ်, အဃိန့ၣ် ကဲဝဲဒၣ်နံၣ်တနံၣ်လၢပပာ်အီၤ လၢအနံၣ် 70 ဝံတၢ်ကွဲးတခါန့ၣ် စးထီၣ်ဖဲနံၣ်ဖဲ 457 နံၣ်န့ၣ်, ဒီးမ့ၢ်ကွၢ်ဖဲအံၤန့ၣ်နီၤ ရ့ဒိၣ်ကတၢၢ်ဟီန့ၣ် ပကမၤလိလၢအလီၢ်ခံကတၢၢ်တနွံ မ့ၢ်ဧါနီၤ, အဃိလီၢ်ခံကတၢၢ်တနွံန့ၣ် စးထီၣ်သးဖဲလဲၣ်န့ၣ်နီၤ, နမ့ၢ်ကွၢ် နမ့ၢ်စဲးဖး နမ့ၢ်စဲးမၤလိဒီးဖဲနီၤ, 69 နွံန့ၣ်နီၤ, နမ့ၢ်ပာ်ကဲက့ၤလၢ နမ့ၢ်ဒုးကဲထီၣ်က့ၤလၢနံၣ်ဟီန့ၣ်နီၤ ကဲဝဲဒၣ်လၢ တနွံန့ၣ်အိၣ်ဝဲဒၣ် 7 သီမ့ၢ်ဧါနီၤ, တသီန့ၣ်ကဲဝဲတနံၣ် လံာ်စီဆှံပာ်လီၤဒိဖဲန့ၣ်မ့ၢ်ဧါနီၤ, အဃိန့ၣ်မ့ၢ်ဒုးကဲလၢနံၣ်ဟီန့ၣ် 483 နံၣ်, ကကီတစဲးဖိဘၣ်သ့ၣ်န့ၣ် ကမံဘူတစဲးဖိ, သနာ်က့န့ၣ် တၢ်သံကွၢ်မ့ၢ်အိၣ်န့ၣ်သံကွၢ်, သံကွၢ်ကွဲးလီၤသံကွၢ် ပကတဲလၢအဖုၣ်လီၤ, ဖဲန့ၣ်မ့ၢ်လၢ 69 န့ၣ် နမ့ၢ်က့ၤဂံၢ်အါဒီးနွံ, တနံၣ်န့ၣ် တနွံန့ၣ်အိၣ်ဝဲဒၣ် 7 သီ မ့ၢ်ဧါနီၤ, ဒီးမ့ၢ်ဒုးကဲက့ၤလၢအနံၣ်ဟီန့ၣ်နီၤ ကဲထီၣ်ဝဲဒၣ် 483 နံၣ်, အဃိန့ၣ်မ့ၢ်စးထီၣ်ဂံၢ်လၢ 457 BC, နမ့ၢ်စးထီၣ်ဂံၢ်ဆူညါ 483 နံၣ်န့ၣ်နီၤ ကလဲၤတုၤဝဲဒၣ်လၢ ခရံာ်နံၣ် 27, မတၤဒုကဲထီၣ်ဖဲခရံာ်နံၣ် 27 လဲၣ်န့ၣ်နီၤ, မ့ၢ်ကွၢ်ဖဲန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဒၣ်ဘၣ်တၢ်ဒုးဘျီဖဲန့ၣ် မ့ၢ်ကွၢ်လံာ်မးသဲခိၣ် 3 ဘိ 37 ပူၤန့ၣ်နီၤ, နကထံၣ်ဖဲန့ၣ် ကစၢ်ခရံာ်နီၢ်ကစၢ်ဒၣ်ဘၣ်တၢ်ဒုးဘျီ, ဖဲကစၢ်ခရံာ်နီၢ်ကစၢ်ဘၣ်တၢ်ဒုးဘျီအဆၢကတီၢ်န့ၣ်နီၤ, ပာ်ပနီၣ်ဝဲဒၣ်လၢကစၢ်ခရံာ်မ့ၢ်ဝဲဒၣ်မ့ၣ်ၡံအၤအနီၢ်ကစၢ်ဒၣ်ဝဲ, လၢမ့ၢ်ဝဲဒၣ်ယွၤအဖိခွါ လၢမ့ၢ်ဝဲဒၣ်ယွၤအနီၢ်ကစၢ်ဒၣ်ဝဲလၢ ဟဲဒီး အုၣ်ခီၣ်ကအုၣ်ခီၣ်က့ၤပှၤ, ဟဲဒီးကဒုးတူၢ်သံလၢပဂီၢ်, ဖဲန့ၣ်မၤလိဖဲန့ၣ် အဃိန့ၣ် စးထီၣ်ဖဲနီၤ ခရံာ်နံၣ် 27 ဖဲန့ၣ်, ဒီးလၢနွံတဝာ်န့ၣ်, နွံတဝာ်န့ၣ် နမ့ၢ်စဲး နွံတဝာ်န့ၣ် ခီ တနွံန့ၣ်အိၣ် 7 သီမ့ၢ်ဧါနီၤ, နွံတဝာ်န့ၣ် 3 သီဘျဲၣ် ခီမ့ၢ်ဧါနီၤ, အဃိနမ့ၢ်စဲးဂံၢ်ဒီး 3 သီဘျဲၣ်ဖဲန့ၣ် နကတုၤလၢ AD 31, ကတုၤလၢ 31 နံၣ်, ခရံာ်နံၣ် 31 နံၣ်, ခရံာ်နံၣ် 31 နံၣ် မတၤဒုကဲထီၣ်ဖဲန့ၣ်လဲၣ်. ခရံာ်နံၣ် 31 နံၣ်န့ၣ် ကဲဝဲဒၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲဘၣ်တၢ်ပျၢ်ထီၣ်, ဒီးဒ်ဝံဒၤနံးယ့လးကွဲးပာ်အသိး, ဒၤနံးယ့လးခိၣ် 9 ဆၢဖိ 26, 27 န့ၣ် ကွဲးပာ်ဝဲအသိးန့ၣ် ကစၢ် ပှၤလၢဒိးဖှူသးတဂၤန့ၣ် မ့ၣ်ၡံအၤနီၢ်ကစၢ်ဒၣ်ဝဲနီၤ ကဘၣ်တၢ်ဒီၣ်တဲာ်ကွံာ်အီၤ, ခီန့ၣ်ကဘၣ်တၢ်မၤသံအီၤ ကဘၣ်တၢ်ပျၢ်ထီအီၤဖဲန့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ ဒၤနံးယ့လးအတၢ်ကွဲးတခါအံၤန့ၣ်နီၤ အိၣ်ဝဲဒၣ်ဖးယံာ်လံနီၤ လၢနံၣ်လၢကယၤသ့ၣ်တဖၣ်, ဒီးလၢထီၣ်ပှဲၤထီၣ်ဝဲလၢကစၢ်ခရံာ် မၤလၢမၤပှဲၤထီၣ်ဝဲဒၣ်, အဃိန့ၣ် ပနာ်ဝဲဒၣ်လံာ်စီဆှံတဘ့ၣ်အံၤသ့, ဘၣ်မနုၤလဲၣ် ပသ့ၣ်ညါလၢကစၢ်ခရံာ်နီၢ်ကစၢ်ဒၣ်အကလုၢ်ကထါန့ၣ် မ့ၢ်ဝဲဒၣ်ကလုၢ်ကထါလၢအတီ, ဒီးကစၢ်ခရံာ်နီၢ်ကစၢ်ဒၣ်မၤလၢမၤပှဲၤထီၣ်ဝဲဒၣ်, ဒိးစူၣ်ဒိးဘျၢသးဖဲ 27 AD, ဒီးအဝဲဘၣ်တၢ်ပျၢ်ထီလၢ 31 ခရံာ်နံၣ်ဖဲန့ၣ်, ဒီးပသ့ၣ်ညါဘၣ်လီၤနီၤ အပျၢ်ထီန့ၣ် တမ့ၢ်လၢကစၢ်ဒၣ်ဝဲအဂီၢ်ဘၣ်, လံာ်စီဆှံတဲဒၣ်မ့ၢ်လၢမတၤအဂီၢ်လဲၣ်, မ့ၢ်လၢနၤယၤပှၤအဂီၢ်လီၤ. ဒီးရိမ့ၤခိၣ် 5 ဆၢဖိ 8 တဲဝဲဒၣ်လီၤနီၤ ဖဲပမ့ၢ်ဒၣ်ဝဲပှၤတၢ်ဒဲးဘးဖိအဖၢမုၢ်ဒီးနီၤ ခရံာ်ဒိးသံသးလၢပဂီၢ်လီၤ. အဃိဒီးပဝဲသ့ၣ်န့ၣ် ဆိကမိၣ်ထီၣ်က့ၤ ကစၢ်ခရံာ်နီၢ်ကစၢ်ဒၣ်ဝဲနီၤ ဟဲဒီးမၤလၢမၤပှဲၤထီၣ်က့ၤဝဲဒၣ်ဝံကလုၢ်ကထါသ့ၣ်တဖၣ်အံၤ, တမ့ၢ်ဟဲမၤဟးဂီၤဝဲဘၣ်, တမ့ၢ်ဟဲဒီးတၢ်လံာ်စီဆှံဘၣ်, တမ့ၢ်ဟဲဒီးတၢ်ဝံတၢ်ကွဲးသ့ၣ်တဖၣ်ဘၣ်, ဟဲဒီးမၤလၢမၤပှဲၤထီၣ်ဝဲဒၣ်လီၤ. အဃိန့ၣ် ကစၢ်ကလုၢ်ကထါလၢဟ့ၣ်လီၤပှၤလၢဝံတၢ်ကွဲးသ့ၣ်တဖၣ်အံၤန့ၣ် ပသုတတၢၢ်အီၤ ပသုတမၤဟးဂီၤန့ၣ် မ့ၢ်တခီန့ၣ် ပကဟံးန့ၢ်ဃာ်အီၤ ကစၢ်ခရံာ်နီၢ်ကစၢ်ဒၣ်ဝဲမၤလၢမၤပှဲၤဝဲဒၣ်အသိးန့ၣ်, ဒီးပသ့ၣ်ညါလၢကစၢ်ခရံာ်နီၢ်ကစၢ်ဒၣ်ဝဲ တၢ်လၢအမၤသ့ၣ်တဖၣ်န့ၣ် တမ့ၢ်လၢအကစၢ်အဂီၢ်ဘၣ်, လံာ်စီဆှံတဲဒၣ်မ့ၢ်လၢနၤယၤပှၤအဂီၢ်လီၤ. ဘၣ်မနုၤအဃိလဲၣ်, ပတၢ်မုၢ်လၢ်တအိၣ်ဘၣ်အဆၢကတီၢ်, ဖဲပထီဒါအီၤအဆၢကတီၢ်, ဖဲပတသ့ၣ်ညါတၢ်ဂ့ၤတၢ်အၢဘၣ်အဆၢကတီၢ်, ဖဲပတကျၢၤဘၣ်အဆၢကတီၢ်, ဖဲပမၤကမၣ်အီၤဒံးအဖၢမုၢ်န့ၣ် လံာ်စီဆှံတဲဝဲဒၣ် အဝဲအဲၣ်ပှၤဒီးအဝဲဟ့ၣ်လီၤသးလၢပဂီၢ်လီၤ. အဃိသံကွၢ်ထီၣ်က့ၤသးနီၤ, မ့ၢ်ပအဲၣ်ဆၢက့ၤအီၤထဲလဲၣ်. မ့ၢ်ပသ့ၣ်ညါက့ၤကစၢ်ခရံာ်အတၢ်အဲၣ်ဆၢက့ၤအီၤစ့ၢ်ကီး, အဃိပကမၤဘၣ်လိာ်က့ၤပသး, ပကရ့သးဒီးအါထီၣ် ဒီးပကအဲၣ်အီၤလၢပတၢ်အိၣ်မူစ့ၢ်ကီးန့ၣ်တက့ၢ်နီၤ. မ်ကစၢ်ဆိၣ်ဂ့ၤကဒီးတက့ၢ်. တၢ်ဘျုး. ဂ့ၤလံ, ခဲအံၤပကလဲၤဃီၤဆူမုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ 1844 နံၣ်, နံၣ်တခါအံၤ ပလဲၤန့ၢ်ဘၣ်ဖဲလဲၣ်ဃီလဲၣ်. တၢ်မၤလိတနွံညါအံၤ ပမၤလိတၢ်ဂ့ၢ်ဘၣ်ဃးဒီးအနံၣ် 2300 န့ၣ်လီၤ. စးထီၣ်သးအခါဖဲလဲၣ်န့ၣ်, ပမ့ၢ်ကွၢ်လၢတၢ်စံၣ်စိၤတဲစိၤပူၤန့ၣ်, စးထီၣ်လၢ BC 457, ပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤဟ့ၣ်အီၣ်ခွဲးလၢကက့ၤတ့ထီၣ်ဝဲဒၣ်ဝ့ၢ်ယရူၤၡလ့ၣ်န့ၣ်လီၤ. ဖဲန့ၣ် အနံၣ် 2300 အတီၢ်ပူၤန့ၣ် ပ ပကကွၢ်ဆိဃီၤလၢအနံၣ်အနွံ 70 လၢအမ့ၢ်ဝဲဒၣ်အနံၣ် 490, တၢ်ကဲထီၣ်သးဖဲန့ၣ် တဘျုးပတီၢ်ညါန့ၣ်အီၤနီၤ. အခိၣ်တီန့ၣ် 49 နံၣ်, ဒီးလၢဝံၤဘျီဒ်န့ၣ် 62 နွံ လၢအမ့ၢ်ဝဲဒၣ်အနံၣ် 434 နံၣ်, မ့ၢ်ဝံၤဘျီန့ၣ် လီၢ်ခံကတၢၢ်တနွံ လၢအမ့ၢ်ဝဲဒၣ် 7 နံၣ်န့ၣ်, ဒီးပမၤလိတ့ၢ်တၢ်သ့ၣ်တဖၣ်န့ၣ် ပသ့ၣ်ညါလံ. ဒီးဖဲအံၤန့ၣ် ပမ့ၢ်ထုးကွံာ်ဝဲဒၣ်အနံၣ် 490 န့ၣ်ဒီး ပဒိးန့ၢ်ဘၣ်ဒံး အနံၣ် 1810 ဒံး, ဒီးအနံၣ် 1810 န့ၣ် တၢ်မနုၤကဲထီၣ်သးလဲၣ်. ပမ့ၢ်က့ၤကွၢ်ကဒါအံၤလၢတၢ်စံၣ်စိၤတဲစိၤပူၤန့ၣ် တၢ်ကဲထီၣ်သးအိၣ်ဒီဒူၣ်က့ၤ, ဘၣ်ဆၣ်သနာ်က့တနွံညါအံၤအီၤဒ်န့ၣ် ပတကွၢ်တၢ်ဂ့ၢ်သ့ၣ်တဖၣ်န့ၣ်ဘၣ်. ပကကွၢ်ဃီၤလၢအကတၢၢ်, အနံၣ် 2300 အတၢၢ်အကတၢၢ်, လၢအမ့ၢ်ဝဲဒၣ် 1844 န့ၣ် တၢ်ကဲထီၣ်သးမနုၤလဲၣ်. ပသ့ၣ်ညါလီၤ, အနွံ 70 ဒီးလၢအမ့ၢ်ဝဲဒၣ်အနံၣ် 490 န့ၣ် အဘၣ်ဃးဒီးပှၤအံၣ်စရ့လးဖိ, လၢတၢ်န့ၣ်အဃိန့ၣ် အနံၣ် 1810 အံၤန့ၣ် အဘၣ်ဃးဒီးမတၤတဂၤလဲၣ်. ပသ့ၣ်ညါလၢတၢ်သးခုကစီၣ်အံၤန့ၣ် ရၤလီၤဝဲဒၣ်လၢဟီၣ်ခိၣ်ချၢဒီဘ့ၣ်ညါန့ၣ်လီၤ. အဃိန့ၣ်ဒီး ပဝဲဒၣ်နၤယၤသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကဒိးန့ၢ်ဘၣ်တၢ်သးခုကစီၣ်န့ၣ်လီၤ. ဖဲအံၤဒ်န့ၣ် အနံၣ် 1810 န့ၣ်ကတၢၢ်လံ, တုၤဃီၤဝဲဒၣ် 1844 လံ. အဃိန့ၣ်ဒီး တၢ်ကဲထီၣ်သးတခါအံၤန့ၣ် တမ့ၢ်ထဲန့ၣ်လၢ အကါဒိၣ်ဝဲဒၣ်လၢပှၤအံၣ်စရ့လးဖိအဂီၢ်ဘၣ်. အမ့ၢ်ဝဲဒၣ်စ့ၢ်ကီး အကါဒိၣ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. လၢလံာ်စီဆှံပူၤန့ၣ် တၢ်အဒိလၢ တဲပှၤတၢ်ဂ့ၢ်ဘၣ်ဃးလၢ တၢ်စံၣ်ညီၣ်အရ့ဒိၣ်ဒ်လဲၣ်ဃီလဲၣ်. ပကကွၢ်ဃီၤလၢ သၢမိၤၡ့ 16 ဆၢဖိ 16 န့ၣ်, သၢမိၤၡ့ 16 ဆၢဖိ 16, ဒီးဘၣ်မၤတၢ်မၤပူၤဖျဲးလၢတၢ်အလီၢ်စီဆှံအဂီၢ်, လၢပှၤအံၣ်စရ့လးဖိအတၢ်တကဆှီဘၣ်အဃိ, ဒီးလၢအတၢ်ကမၣ်လၢအတၢ်ဒဲးဘးခဲလၢာ်အဃိ, ဒီးဘၣ်မၤဒ်န့ၣ်အသိးလၢတၢ်အိၣ်ဖှိၣ်အဒဲအဂီၢ်လၢအအိၣ်လၢအကျါလၢအတၢ်တကဆှီဘၣ်အသးကံၢ်ပူၤလီၤ. ဒီးပကစးကွၢ်ဒီးလၢ သၢမိၤၡ့ခိၣ် 23 န့ၣ်, အတဲအါထီၣ်တၢ်ဂ့ၢ်ဖဲဖဲတစဲးဖိ, သၢမိၤၡ့ခိၣ် 23 အဆၢဖိ 26 တုၤလၢ 29 န့ၣ်, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဒီးမ့မ့ၢ်လၢနွံလါတလါအံၤထီၣ် ဆံဆဲၣ်နံၤတနံၤန့ၣ် မ့ၢ်တၢ်ပူၤဖျဲးအနံၤလီၤ. ကကဲထီၣ်တၢ်မၤဘူၣ်စီဆှံလၢသုအဂီၢ်, ဒီးသုဘၣ်ဆီၣ်လီၤသုသး, ဒီးလုၢ်ယွၤလၢတၢ်လုၢ်မ့ၣ်အူလီၤ. ဒီးလၢတနံၤဃီန့ၣ် သုတမၤတၢ်မၤနီတမံၤတဂ့ၤ. အဂ့ၢ်ဒ်အံၤ, မ့ၢ်တၢ်မၤပူၤဖျဲးအနံၤလၢ အကမၤတၢ်ပူၤဖျဲးလၢသုဂီၢ် လၢယွၤသုကစၢ်အမဲာ်ညါလီၤ. အဂ့ၢ်ဒ်အံၤ, လၢမုၢ်တနံၤဃီဒၣ်ဝဲန့ၣ် ပှၤလၢအတဆီၣ်လီၤဘၣ်အသးတဂၤလၢ်လၢ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤဒီးအပှၤတကလုာ်ဒၣ်အီၤလီၤ. ပှၤအံၣ်စရ့လးဖိသ့ၣ်တဖၣ်ဘၣ်လူၤမၤပိာ်ထွဲဒ်သိးဒီးယွၤတဲအီၤန့ၣ်လီၤ. အဝဲသ့ၣ်မ့ၢ်တမၤဘၣ်န့ၣ်မး ကကဲထီၣ်သး ဒီးအဝဲသ့ၣ်ဒ်လဲၣ်ဃီလဲၣ်. ကွၢ်ဖဲအဆၢဖိ 29 န့ၣ် တၢ်ကမၤသံအီၤန့ၣ်လီၤ. အခီပညီန့ၣ် မုၢ်နံၤတနံၤလၢယွၤပာ်လီၤဝဲဒၣ် လၢအဝဲသ့ၣ်ဘၣ်ဆီၣ်လီၤသး ဒီးဘၣ်ပာ်ဒိၣ်ဝဲဒၣ်မုၢ်တနံၤတနံၤ လၢယွၤကထုးထီၣ်ကွံာ်ဝဲဒၣ်အဝဲသ့ၣ်တၢ်ဒဲးဘး ကမၤလီၤမၢ်ကွံာ်ဝဲဒၣ်အဝဲသ့ၣ်တၢ်ဒဲးဘးအဂီၢ်န့ၣ် အဝဲသ့ၣ်ဘၣ်ပာ်ဒိၣ်ဝဲဒၣ်မုၢ်မုၢ်နီၢ်နီၢ်န့ၣ်လီၤ. တၢ်မၤလိလၢပမၤလိတ့ၢ်ပူၤန့ၣ် 1844 န့ၣ် အကတၢၢ်ဝဲဒၣ်န့ၣ်လီၤ. အနံၣ် 2300 န့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီးပသ့ၣ်ညါလၢ ကစၢ်ယ့ၣ်ၡူးခရံာ်တဟဲလီၤဒံးဘၣ်. တၢ်မနုၤကဲထီၣ်သးလဲၣ်န့ၣ် လံာ်စီဆှံဒုးနၢ်ပၢၢ်ဝဲလၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ နုာ်လီၤဝဲဒၣ်လၢတၢ်လီၢ်စီဆှံ ဒီးကတိၤတၢ်လၢပဂီၢ်န့ၣ်လီၤ. ဒီးပကဘၣ်မၤဒ်လဲၣ်ဃီလဲၣ်. ပကွၢ်ကဒါအံၤလၢ ပှၤအံၣ်စရ့လးဖိသ့ၣ်တဖၣ်အစိၤန့ၣ် အဝဲသ့ၣ်ဘၣ်ဆီၣ်လီၤသး ဒီးဃ့ပျၢ်အဝဲသ့ၣ်တၢ်ကမၣ်လၢယွၤအအိၣ်, ဒီးအဝဲသ့ၣ်ဘၣ်ပာ်စီဆှံဝဲဒၣ်မုၢ်နံၤတနံၤန့ၣ်လီၤ. ပဝဲဒၣ်နၤယၤသ့ၣ်တဖၣ်အီၤမး ပသ့ၣ်ညါလၢကစၢ်ယ့ၣ်ၡူးခရံာ် ဝဲနုာ်လီၤလၢတၢ်လီၢ်အစီဆှံကတၢၢ်လၢအမ့ၢ်ဝဲဒၣ် စံၣ်ညီၣ်ဝဲဒၣ်ပဝဲဒၣ်နၤယၤသ့ၣ်တဖၣ် ဒီးကတိၤတၢ်လၢပဂီၢ်အဃိန့ၣ်ဒီး ပကဘၣ်သ့ၣ်ညါလၢ မုၢ်စံၣ်ညီၣ်နံၤစးထီၣ်လံ ဒီးကစၢ်ယ့ၣ်ၡူးခရံာ် ကကတိၤတၢ်လၢပဂီၢ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ် တၢ်လၢပကဘၣ်မၤန့ၣ် ပကဘၣ်ဆီၣ်လီၤပသး. ယွၤအဲၣ်ဒိးဝဲဒၣ်လၢပဝဲဒၣ်နၤယၤသ့ၣ်တဖၣ် ကတူၢ်လိာ်အတၢ်အဲၣ်တၢ်ကွံဒီးအတၢ်သးကညီၤသးကညီၤန့ၣ်လီၤ. ယွၤဟ့ၣ်ကလီပှၤ အဖိခွါလၢပကဘၣ်တူၢ်လိာ်အီၤန့ၣ်လီၤ. ပမ့ၢ်တတူၢ်လိာ်ဘၣ်န့ၣ်ဒီး ပတန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. စံးတၢ်န့ၣ် ပကဘၣ်တၢ်စံၣ်ညီၣ်န့ၣ်လီၤ. ဒီးတကတီၢ်ဃီန့ၣ် ယွၤအပှၤဂီၢ်မုၢ်လၢတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်လၢအတၢ်သူၣ်ဒံသးလၢအဝဲသ့ၣ်အဂီၢ်န့ၣ်ဒီး အဝဲသ့ၣ်နာ်က့န့ၣ် ကဘၣ်ပာ်စီဆှံသးဒီးဒိကနၣ်ယွၤအကလုၢ်ယွၤအကထါန့ၣ်လီၤ. ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ် ကဘၣ်ပာ်စီဆှံသး ဆီၣ်လီၤသး ဒီးဒိကနၣ်ယွၤအကလုၢ်ယွၤအကထါ တၢ်သိၣ်တၢ်သီအသိးန့ၣ် ပဝဲဒၣ်နၤယၤသ့ၣ်တဖၣ် ပကဘၣ်ပာ်စီဆှံသး ဒီးတိၢ်န့ၢ်အတၢ်မၤလိသ့ၣ်တဖၣ်န့ၣ်လီၤ. ယွၤအဲၣ်ဒိးဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ်န့ၣ် ကထံၣ်လီၤက့ၤအတၢ်ကမၣ် ဒီး သူၣ်အုးသးအုးလၢအဝဲသ့ၣ်မၤတၢ်သ့ၣ်တဖၣ်န့ၣ်လီၤ. တၢ်ပာ်ထီၣ်ထီသးလၢပသးပူၤမ့ၢ်အိၣ်န့ၣ်ဒီး ပကဘၣ်ဆီၣ်လီၤသး တၢ်ဒဲးဘးမ့ၢ်အိၣ်လၢပပူၤ ပမ့ၢ်မၤတၢ်ဒဲးဘးန့ၣ်ဒီး ပကဘၣ်ဃ့ပျၢ်ပတၢ်ကမၣ်လၢယွၤအအိၣ်, ဒီးတကတီၢ်ဃီန့ၣ် တၢ်အၢလၢပမၤသ့ၣ်တဖၣ်န့ၣ် ပကဘၣ်ပတုာ်အီၤ, ပမ့ၢ်စဲးမၤဒီး ပဘၣ်ပတုာ်အီၤ, ဒီးပကဘၣ်ဃ့ယွၤလၢကမၤစီဆှံပတၢ်အိၣ်မူန့ၣ်လီၤ. ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤလုၢ်တၢ်ဒိၣ်အခိၣ်ကတၢၢ်ဝဲန့ၣ်လၢ တၢ်လီၢ်စီဆှံကတၢၢ်ဃ့တၢ်လၢအဂီၢ်အသိးန့ၣ် ခဲခဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် ကတိၤတၢ်လၢပဂီၢ်လၢပၢ်ကစၢ်အမဲာ်ညါန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် အလီၢ်အိၣ်ဝဲဒၣ်လၢပဝဲဒၣ်နၤသ့ၣ်တဖၣ် ပကဘၣ်ကွၢ်လီၤက့ၤ ပသူၣ်ပသး, ဒီးဆီၣ်လီၤပသး, ဒီးကွၢ်ထီၣ်ဆူကစၢ်ယ့ၣ်ၡူးခရံာ်အအိၣ်, ဒီးဃ့တၢ်လၢအအိၣ် ဒ်သိးဒီးကတိၤတၢ်လၢပဂီၢ်န့ၣ်လီၤ. တၢ်မၤလိတနွံညါအံၤန့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. ယနာ်သပှၢ်ကတၢၢ်လၢကကဲဘျုးလၢနသုဂီၢ်န့ၣ်လီၤ. စံးဘျုးဘၣ်သရၣ်သမါလၢနီၤလီၤခီလီၤတၢ်မၤလိန့ၣ်လီၤ. ဒီးစံးဘျုးဘၣ်နသုကိးနီၢ်ဂၤဒဲးလၢအိၣ်ဒီးပှၤလၢတၢ်မၤလိအကတၢၢ်န့ၣ်လီၤ. တၢ်မၤလိခဲကနွံန့ၣ် အကဲဝဲဒၣ်တၢ်မၤလိနွံ, တၢ်မၤလိအခိၣ်တီန့ၣ်မ့ၢ်ဝဲ ဘူၣ်ထီၣ်ဘါထီၣ်တၢ်ဘၣ်တ့အကစၢ်. ယကွဲမုာ်ဒီးနသုဒ်သိးဒီးကမၤလိသကိးတၢ်မၤလိဒီးပှၤ, တၢ်မၤလိလၢတနွံညါအံၤ မ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤလၢပှၤလၢနသုအဲၣ်သ့ၣ်တဖၣ်, ဒီးမ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.